ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤ ပကမၤလိဝဲဒၣ်ခံတီၤအလံာ်ကညီန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤန့ၣ် ပကမၤလိဝဲဒၣ်ပတၢ်မၤလိလွံၢ် အလၢအမ့ၢ်ဝဲဒၣ်လံာ်နီၣ်ဂံၢ်နီၤ. နီၣ်ဂံၢ်န့ၣ် စးထီၣ်ဝဲဒၣ်လၢ 20 ဒီးတုၤဝဲဒၣ်လၢ 30 န့ၣ်လီၤ. ခဲအံၤန့ၣ် ပကလဲၤဝဲဒၣ်လၢတၢ်ဖးသ့ၣ်တဖၣ်အံၤန့ၣ်လီၤ. သုကဖးပိာ်အခံနီၤ. ကဲ, ပကစးထီၣ်ဖးဝဲဒၣ်နီၣ်ဂံၢ်လံာ်မဲာ်ဖျၢၣ်သ့ၣ်တဖၣ်နီၤ. စးထီၣ်လၢ 21 နီၤ. 21, ခးအံခံ, ဆးအံဆံ, တၢ်အၢတၢ, 21, ခးအံခံ, ဆးအံဆံ, တၢ်အၢတၢ, 21, 22, ခးအံခံ, ဆးအံဆံ, ခးအံခံ, 22, ခးအံခံ, ဆးအံဆံ, ခးအံခံ, 22, 23, ခးအံခံ, ဆးအံဆံ, သးအၢသၢ, 23, ခးအံခံ, ဆးအံဆံ, သးအၢသၢ, 23, 24, ခးအံခံ, ဆးအံဆံ, လးဝးအံအၢသံလွံၢ်, 24, ခးအံခံ, ဆးအံဆံ, လးဝးအံအၢသံလွံၢ်, 24, 25, ခးအံခံ, ဆးအံဆံ, ယၤအဲအၢသံယဲၢ်, 25, ခးအံခံ, ဆးအံဆံ, ယၤအဲအၢသံယဲၢ်, 25, 26, ခးအံခံ, ဆးအံဆံ, ဃးအုဃု, 26, ခးအံခံ, ဆးအံဆံ, ဃးအုဃု, 26, 27, ခးအံခံ, ဆးအံဆံ, နးဝးအံနွံ, 27, ခးအံခံ, ဆးအံဆံ, နးဝးအံနွံ, 27, 28, ခးအံခံ, ဆးအံဆံ, ဃးအိၣ်ဖျဲးဆံဃိး, 28, ခးအံခံ, ဆးအံဆံ, ဃးအိၣ်ဖျဲးဆံဃိး, 28, 29, ခးအံခံ, ဆးအံဆံ, ခးဝးအံခွံ, 29, ခးအံခံ, ဆးအံဆံ, ခးဝးအံခွံ, 29, 30, သးအၢသၢ, ဆးအံဆံ, 30, သးအၢသၢ, ဆးအံဆံ, 30. ကဲ အဝဲခဲခါန့ၣ် ကဲဝဲဒၣ် တၢ်ဖိတၢ်လံၤနီၤ, ပၣ်ဃုာ်ဝဲဒၣ်ဒီးတၢ်ဖိတၢ်လံၤ ဆၣ်ဖိကီၢ်ဖိအနီၣ်ဂံၢ်စ့ၢ်ကီးဒ်ပဖးအီၤဖဲမုၢ်ကအုအသိးနီၤ, 21 တုၤဝဲဒၣ်လၢ အဝဲဒၣ် 30 န့ၣ်လီၤ. အဝဲအံၤန့ၣ် အိၣ်ဃုာ်ဒီးသုကဂံၢ်ဝဲဒၣ်ဒီး အဝဲဒၣ်ပမၤန့ၢ်သုတၢ်အလွဲၢ်ဖိသ့ၣ်တဖၣ်နီၤ လၢအကပၤဘျီဒ်န့ၣ် ပလံာ်နီၣ်ဂံၢ်အလံာ်မဲာ်ဖျၢၣ်သ့ၣ်တဖၣ်အံၤန့ၣ်လီၤ. တနံၤညါအံၤန့ၣ် ပမၤလိဝဲဒၣ်ဘၣ်ဃးဒီး ပတၢ်မၤလိလွံၢ်နီၣ်ဂံၢ် စးထီၣ်ဝဲဒၣ်လၢ 21 တုၤလီၤဝဲဒၣ်လၢ 30 န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဟံၣ်တၢ်မၤလၢသုဂီၢ် လၢသုကဖးလိ ဒီးသုကကၠီးလိဝဲဒၣ်သုသးအါဂီၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤနီၤ သုမ့ၢ်ထံၣ်ဝဲဒၣ်လၢပတၢ်မၤလိဒီးပတၢ်ဂီၤ မုၢ်ဖိသ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ သုကlikeစ့ၢ်ကီးန့ၢ်ပှၤ သုကဟ့ၣ်ဂံၢ်ဘါက့ၤဖိမုၣ်ဖိခွါသ့ၣ်တဖၣ် လၢကသးအိၣ်ဒီးမၤလိဝဲဒၣ်အကျိာ်သ့ၣ်တဖၣ်အါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. ဒီးပကထံၣ်လိာ်ဒီးပသးဆူမဲာ်ညါ ဒီးပတၢ်မၤလိအဆဲးလၢအအိၣ်တ့ၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ဘျုး.